ဒီဖိတဂၤဒီးကိးဒံနီၢ်ဂၤဒဲး, တချုးလၢဆူညါဘၣ် ဆၢဂ့ၤဆၢဝါဒၣ်ပှၤကလုာ်ပှၤကညီဖိသ့ၣ်တဖၣ်, လၢကွၢ်ယၤမုာ်မ့ၢ်ဂ့ၤ ကွၢ်ယၤတမုာ်ဘၣ်မ့ၢ်ဂ့ၤ, သုကမၤန့ၢ်အီၤကဲပူၤဖျဲးတၢ်ခိၣ်ကၠူကနၣ်အံၤ, အဝဲန့ၣ်မ့ၢ်ဝဲဒၣ်ခရံာ်တဝဲတၢ်ဆၢဂ့ၤဆၢဝါအီၤသုလီၤ. ဒီပုၢ်ဝဲၢ်သ့ၣ်တဖၣ် ပှၤတဂီၤညါမူခိၣ်စူၤရၢ တဟါညါဟီဖုလၢ် မ့ၢ်လၢယိၤကီၢ်ဒီးမုၢ်ဝါထီၣ်မး. အဃိန့ၣ်ဒီး ဆၢကတီၢ်နၣ်ရံၣ်ဝဲဒီး ယအဲၣ်ဒိးတဲသးတခါလၢ ဘၣ်ထွဲဘၣ်ဃးလိာ်သးလၢ သုးက့ဃုတၢ်ဂ့ၢ်ဒီးသုးက့လွံၢ်တၢ်ဂ့ၢ်ဒီးသုးက့နွံတၢ်ဂ့ၢ်တခါ, ကပာ်ဖျါန့ၢ်သုလိၤလိၤဖိပျီပျီဖိရှဲရှဲဖိလၢ ပခိၣ်ပနၢ်တၢ်လဲၤကျဲဒီးပခိၣ်ပနၢ်တၢ်ဖံးတၢ်မၤ, ဒီပုၢ်ဒီဝဲၢ်ဒိကနၣ်တၢ်ဖိသ့ၣ်တဖၣ် အိၣ်ဒီးသုဝဲသ့ၣ်တဖၣ်တၢ်ပဲာ်ထံနီၤဖးလီၤနီၤ. ဒီးယအဲၣ်ဒိးတဲသး ပှၤလၢအတဲဆါဝဲဒၣ် အဝဲန့ၣ်သုးခိၣ်ယၤနၤအံၤ, ပှၤလၢအတဲဆါဝဲဒၣ်သုးခိၣ်ဒံကွဲၤ, ဒီးလၢပှၤလၢအတဲဆါဝဲဒၣ်သုးခိၣ်ဖိလ့ သုမ့ၢ်ကွၢ်ကွၢ်ဘၣ်သ့ၣ်တဖၣ်န့ၣ် ခဲအံၤန့ၣ် မၤသးဒ်လဲၣ် ယဆိကမိၣ်သးဒီး ပှၤလၢတဲဆါပှၤသ့ၣ်တဖၣ်ဒီး အသးဘူၣ်တဲာ်ဖးဟီသ့နီၤ. ဒီးတခါန့ၣ် ဘၣ်ဆိကမိၣ်တစဲးဖိမ့ၢ်ဧါ. တဲဆါဝဲဒၣ်သုးခိၣ်ဒံကွဲၤဒီး သုးခိၣ်ဒံကွဲၤထီၣ်ဒံးအီၤလၢသုးက့ခိၣ်လီၤလံခဲအံၤ, ဒုးယၤခိၣ်မးတကးလၢသုးက့ခိၣ်လံဒီး, တဲကဒီးဝဲဒၣ်ဘိယၤန့ၣ်ဒီး ဘိယၤန့ၣ်ထီၣ်လၢသုးက့ခိၣ်ဒီးလံ. တဲကဒီးသုးခိၣ်ဖိလံဒီး သုးခိၣ်ဖိလံထီၣ်လၢသုးက့ခိၣ်ဒီးလံ. ဝ့ၢ် ယဆိကမိၣ်သးဒီး ပှၤဒုးအသးတဲဖးသံလီၤ. ပှၤလၢတဲဆါဒိၣ်န့ၣ်, မ့ၢ်ဧါ, ယဆိကမိၣ် သးတၢ်ဆါကအီၣ်ဒီးဟီ. အဃိဒီး ယအဲၣ်ဒိးတဲသးကညီဖိသ့ၣ်တဖၣ်မ့ၢ်ဧါ, ပှၤကညီလၢအမၤတၢ်မ့ၢ်လိၤန့ၣ် လဲၤလီၤလိၤလိၤလၢတဲသု, သုမၤဖဲလဲၣ်မၤမၤ, တၢ်လၢထူန့ၣ်ထူလီၤ. အယီၢ်လီၤတန့ၢ်ဘၣ် ဘၣ်ဆိကမိၣ်ယဲန့ၣ် လီၤတဲာ်လၢကပံာ်ကျါ သုလဲၤထုးဒီးပှၤသုသ့ဃၢၤဘီရီကနၣ်လီၤမ့ၢ်ဧါ. အဝဲန့ၣ်ဘၣ်ဆိကမိၣ်ယသ့မ့ၢ်ဧါနီၤ. အဃိန့ၣ် ပတဲဒၣ်ပှၤကညီဖိန့ၣ်န့ၣ် ပှၤလၢပှၤလိၤပှၤတီန့ၣ် လဲၤတၢ်ကျဲတကတၢၢ်ထီၣ်ထီၣ်ဘၣ်မ့ၢ်ဧါ. ပှၤတလိၤပှၤတတီန့ၣ် လဲၤတၢ်န့ၣ် အကျဲကတၢၢ်ချ့လီၤ ဘၣ်ဆိကမိၣ်ယဲန့ၣ်. အအံၤဒီးမ့ၢ်တဲလၢသုးခိၣ်ဒံကွဲၤတဂ့ၤဘၣ်ဒီး, အိၣ်ဆိးကျ့အိၣ်ဆိးကျ့သုးခိၣ် အဝဲန့ၣ် ပှၤမ့ၢ်တဲဒၣ်တမံၤမံၤမ့ၢ်ဧါနီၤ, ပှၤမ့ၢ်တဲဝဲလၢသုးခိၣ်ဒံကွဲၤတဂ့ၤဘၣ်, သုးခိၣ်ဒံကွဲၤကန့ၣ်ကန့ၣ်ကန့ၣ်မ့ၢ်ဧါ, ခဲသုးခိၣ်ဒံကွဲၤပုၢ်လၢသုးက့ခိၣ်ပတီၢ် ဖုတလၢ် ကနၣ်မးန့ၣ်, ပှၤတဲဒီး ဘိယၤန့ၣ်တဂ့ၤဘၣ်, ဘိယၤန့ၣ်တပျ့ၤပျ့ၤလၢသုးက့ခိၣ်ပတီၢ် ဝ့ၢ်, ကဲဒ်ဆိလၢပှၤတဲဆါတၢ်တကုသ့ၣ်ဒ် ပှၤအိၣ်လၢဘီကီးမ့ၢ်အိၣ်ကိးဖှါလီၤဒၣ်, ဘိယၤန့ၣ်အဘိမတၤလဲၣ် ကိးဒီးဝဲအမံၤအသၣ်တမၤတကိးဒီးဒုၣ်ဒါပယီၤမၤသးယါလီၤ. သုထံၣ်ဘၣ်လီၤမ့ၢ်ဧါ, ပှၤထံၣ်လၢအကြၢးဘၣ်အဃိန့ၣ် ပှၤပာ်ထီၣ်လီၤ, ပှၤမ့ၢ်တထံၣ်လၢအကြၢးဘၣ်န့ၣ် ပှၤတပာ်ထီၣ်ဘၣ်. ပှၤလၢတဲလီၤလၢ social media တဂၤခံဂၤန့ၣ်န့ၣ် လၢတဲဆါဝဲဒၣ်ခိၣ်နၢ်သ့ၣ်တဖၣ်န့ၣ်န့ၣ် သုက့ၤလီၤကွၢ်မးမ့ၢ်ပှၤကပာ်ထီၣ်သုလၢသုးက့ခိၣ်ယၤ သုက့ၤလီၤမၤကွၢ်လၢပှၤသ့ၣ်တဖၣ်န့ၣ်အလီၢ်န့ၣ်, အဃိန့ၣ် သုတဲန့ၣ် သုဘၣ်ပဲာ်ထံနီၤဖးတၢ်အံၤတဲသု, ပှၤတဂၤတၢ်ထံၣ်ဒီးပှၤအါဂၤတၢ်ထံၣ်န့ၣ် သုဘၣ်ဆိကမိၣ်, သုမ့ၢ်ထံၣ်လၢပှၤတကြၢးဘၣ်ဘၣ်န့ၣ် ပှၤလီၢ်ပှၤလၤထီတရူၢ်လီၤ. ပှၤအါဂၤတၢ်ထံၣ်အဃိန့ၣ် ကြၢးဘၣ်ဝဲအဃိန့ၣ် တၢ်အိၣ်ဖှိၣ်ဘၣ်အဃိန့ၣ် ပှၤပာ်ထီၣ်ထီၣ်ဝဲသ့လီၤဒၣ်. အဃိန့ၣ် ဘၣ်ဆိကမိၣ်က့ၤ ပှၤလၢအမၤတၢ်လိၤဧါတလိၤဧါန့ၣ်န့ၣ်, ကဘၣ်ကဘၣ်ဖျိးဧါတဘၣ်ဖျိးဧါ ပှၤကဘၣ်ပတုာ်ဧါတဘၣ်ပတုာ်ဧါန့ၣ် ပှၤလၢအလဲၤတၢ်အံၤန့ၣ် ပှၤမၤယါန့ၣ်န့ၣ် ပှၤသ့ၣ်ညါန့ၣ် ထီတရူၢ်လီၤ. အလီၤတဲာ်ဝဲတန့ၢ်ဘၣ်. ဘၣ်ဆိကမိၣ်ယဲန့ၣ်တခါအီၤ အမ့ၢ်ဟူဒီးဒီး ဘိယၤန့ၣ်မၤပယီၤတၢ်မၤ, NCA အပှၤ, ဖီသးစုဒီးယွၤမၤစံးဘှါယ့မုၢ်ကျိၤဝဲၤကွာ်, ပှၤအိၣ်လၢဘီကီးန့ၣ် ရၤကတၢၢ်လီၤ ယကွၢ်တဲဒၣ်န့ၣ် တဂၤနီၤ ယတတဲပှၤဂၤဘၣ်နီၤ သုသ့ၣ်ညါလီၤမး ကိးထီၣ်အမံၤတမုၢ်တသၣ်လၢမုၢ် သုသ့ၣ်ညါလံ. ယအဲၣ်ဒိးတဲသးယဲန့ၣ် ဒီး ယအဲၣ်ဒိးတဲသးကညီဖိသ့ၣ်တဖၣ်န့ၣ် သုဒွးဘၣ်လီၤ တလိၣ်လၢဘၣ်တဲလၢလၢအဂုၤအဂၤလၢၤဘၣ်. အဃိန့ၣ်န့ၣ် သုတဲဖဲလဲၣ်တတဲနာ်က့ၤ ပှၤတၢ်မၤဝဲန့ၣ် ပှၤကစၢ်မၤလီၤ NCA အတၢ်ဖံးတၢ်မၤဝဲ NCA အကစၢ်မၤလီၤ အခိၣ်အနၢ်အပှၤသ့ၣ်တဖၣ်မၤလီၤမ့ၢ်ယါ. သုတဲဖဲလဲၣ်တတဲ သုးက့ဖဲလဲၣ်တဘ့ၣ်လဲၣ်န့ၣ် တၢ်ဒုးအိၣ်န့ၣ်ဒုးလီၤ တၢ်တဲအိၣ်န့ၣ်တဲဝဲလီၤ တၢ်ကျဲၤအိၣ်န့ၣ်ကျဲၤဝဲလီၤ သုမၤတံာ်တာ်တသ့ဘၣ်. ယတၢ်လိၤယတဲလိၤလိၤလီၤ သုမၤတံာ်တာ်တသ့ဘၣ်. ပှၤတၢ်မၤအိၣ် NCA ပှၤန့ၣ် ခးပယီၤသုးက့တဘ့ၣ်ဒီးကိးဘ့ၣ်ဒဲးန့ၣ် သံမးမးလဲၣ်. တဲလီၤလိၤလီၤ တၢ်ဂ့ၢ်ကီတအိၣ်ဘၣ်. သုမၤဟးဂီၤဖဲလဲၣ်မၤဟးဂီၤ သုမၤဟးဂီၤတန့ၢ်ဘၣ် သုဖျဲးဖဲလဲၣ်ဖျဲး သုဖျဲးတန့ၢ်ဘၣ်. ကွၢ်လၢအမဲရကၤပူၤန့ၣ် တဲလီၤတၢ်တဂၤခံဂၤန့ၣ် ပှၢ်မ့ၢ်ဟူဒီးန့ၣ် ကွၢ်သုးခိၣ်ဒံကွဲၤတမုာ်ယဘၣ်နၤဧၢ တဲသုးခိၣ်ဒံကွဲၤ ဆါဆါဘျါဘျါ သုးခိၣ်ဒံကွဲၤထီၣ်ဒီးတၢ်ဖီခိၣ်ဒီးလံ မၤသးယါလီၤအံၤ. ပတဲတမ့ၢ်ပတဲလိာ်ခိၣ်လိာ်ကွဲဒီး ပတဲလီၤဒ်တဲတၢ်နီၢ်ကီၢ်လီၤ. နီၢ်ကီၢ်န့ၣ် သုမ့ၢ်ထံၣ်လၢပှၤတဂၤတဂ့ၤတဝါန့ၣ် အဘၣ်လီၤတဲာ်ပှၤဖျိးဖးယံာ်လံ ပှၤမ့ၢ်တကြၢးမ့ၢ်တဘၣ်န့ၣ် ခီဖျိသုဝဲသ့ၣ်ဂဲၤဆၢထၢၣ်တၢ်မ့ၢ်တၢ်တီမၤတၢ်လိၤမၤတၢ်ဘၣ်အဃိန့ၣ် အလီၢ်လၤထီရုၢ်လီၤ. သုဘၣ်ဆိကမိၣ်ထံယဲန့ၣ် လၢသုးခိၣ်ဖိလ့ လၢသုးက့လွံၢ်တခီပၤစ့ၢ်ကီးန့ၣ်လီၤ. ပှၤတဲညါပှၤသုးခိၣ်ဖိလ့အသုးခိၣ်ဖိဆံးအလၢညါသုးခိၣ်ဖိဆံးလံတအိၣ်လၢၤဘၣ်မး လၢအပူၤကွံာ်န့ၣ် ပှၤတဲညါအၢသီသီ မၤသကိးတၢ်ဒီးမတၤလဲၣ် မၤသကိးတၢ်ဒီးဒုၣ်ဒါ မၤသကိးတၢ်ဒီးမတၤလီၤ ဖီၣ်သးစံဒီးမီၤစိရိၤဧါ ကဒံကဒါထီလီၤလၢတၢ်ဖီခိၣ်ဒီး ဝ့ၢ် အဃိန့ၣ်န့ၣ် ယဆိကမိၣ်ဒီးပှၤလၢကီၢ်ချၢလၢမၤတၢ်ကစီၣ်တဂၤခံဂၤဒီး ယဆိအသးတဲဖးဘူးကသံလီၤ သးတၢ်ဆါအီၣ်ကၠီဧါ ယဆိကမိၣ်ဒီး အဃိန့ၣ် ဆိကမိၣ်က့ၤ သုတဲန့ၣ် ကွၢ်က့ၤ ကွၢ်လၢသုနီၢ်ခိက့ၢ်ဂီၤ, သုတၢ်အိၣ်မူအိၣ်ဂဲၤ, မ့ၢ်အကြၢးအဘၣ်ထဲလဲၣ် သုတဲန့ၣ် ကမၣ်ထဲလဲၣ်, သုဘၣ်ဆိကမိၣ်, ပှၤတၢ်မၤအိၣ်ဒီးပှၤမၤလဲၣ်, ပှၤသ့ၣ်ညါလၢပှၤဝဲန့ၣ် ကြၢးဘၣ်လၢသုးက့ခိၣ်ပတီၢ်န့ၣ် ဘၣ်ထီၣ်လီၤ. ပှၤသ့ၣ်ညါလၢပှၤဝဲန့ၣ် ထီၣ်ကြၢးဘၣ်လၢသုးဒုးယၤခိၣ်ပတီၢ်န့ၣ် ပှၤထီၣ်လီၤ. ဒ်ဧါ, ဘၣ်ဆိကမိၣ်တၢ်သ့ၣ်တဖၣ်န့ၣ်, အဝဲန့ၣ် ပတဲတၢ်ကဲကဲလီၤ ပတဲတၢ်လိၤလိၤဖိလီၤ. ဒီးယထံၣ်ကဒီးလၢအဝဲန့ၣ် အူကွဲးပာ်လီၤဝဲဒၣ် တဘိမး, တဲဒၣ်လၢ ပှၤလၢအဝဲန့ၣ်တဲဆါဝဲဒၣ် ဒ်သိးဖိလါ, သရၣ်ဖိလါအိၣ်လၢကီၢ်ကၠီၣ်တဲၣ်ပူၤ အိၣ်ဒီးတၢ်မုၢ်တၢ်ဂီၤတဝဲဒၣ်, ပှၤမၤတသ့ဘၣ် မ့ၢ်ထီၣ်ပှၤလၢရူလၢတ့ယၤမတၤ, ပကဘၣ်ဒိ ပကဘၣ်ထီၣ်ခိး မ့ၢ်တီၣ်ထီၣ်ပှၤမတၤ ဒီးတၢ်မ့ၢ်တီၣ်သးတီၣ်ဒီးယၤ ဘၣ်နီတမံၤဝဲလဲၣ်မ့ၢ်ဧါ, တီၣ်ဒီးဟီသု, တၢ်ဂ့ၢ်ဝဲန့ၣ် သုဆိကမိၣ်ဝဲထံထံသၢမ့ၢ်ဧါ, သုကအိၣ်သု အူကွဲးအိၣ်ဒီးဘံၣ်ဒီးမဲာ် ကတဲတမှံဒၣ်ဒီးတဲဒီးကွၢ်ကွၢ်သၢမ့ၢ်ဧါနီၤ, နတဲဆါခိၣ်နၢ်ရၣ်အံၤဒီးမ့ၢ်ဧါ, နဘၣ်က့ၤထီၣ်ခိးလၢကီၢ်သူလ့ၤပူၤက့ၤဧါသၢနဒၣ်န့ၣ်, မ့ၢ်ဧါ, တၢ်သိၣ်တၢ်သီအိၣ်ယဲဒီးကီၢ်သူလ့ၤပူၤနာ်က့ ဒီးယကွၢ်လၢပှၤလဲၤ comment နၤဒီး ယကွၢ်ဒီး ယကနၣ်မုာ်ယံာ်မးနီၤ, ပှၤတဲဒၣ်အူကွဲးဒီးဖိလါကဘၣ်က့ၤထီၣ်ကၠူလၢအသီတဝီဒီးမး လၢယိၤကျိာ်ကွဲးလီၤဝဲဒၣ်, ကဘၣ်က့ၤထီၣ်မၤလိလီၤယဲ အတၢ်ဖံးတၢ်မၤ အတၢ်ဂ့ၢ်တၢ်ကျိၤ တၢ်သိၣ်တၢ်သီသ့ၣ်တဖၣ်န့ၣ်မး, မၤသးဒ်လဲၣ်, သုတဲပှၤဒီးပှၤတဲသုလဲၣ်, မ့ၢ်ဧါ. အဃိန့ၣ် တၢ်တမံၤတမံၤန့ၣ် ဆိကမိၣ်မ့ၢ်လီၤတံၢ်လီၤဆဲးသု, သုဆိကမိၣ်တလီၤတံၢ်လီၤဆဲးဒုး, သုအိၣ်သုဘံဒီးမဲာ်အထီၣ်ပှၤခိးဒီးကထီၣ်ဒီးထီၣ်ယၤမ့ၢ်ဧါ တၢ်မိၣ်ထီၣ်သး, ယဆၢမုၢ်လၢ်ဟးကထီၣ်ဟးထီၣ်ဟီတဘၣ်နီတမံၤဘၣ်. အကဲကီၢ်ကၠီၣ်တဲၣ်န့ၣ် ကဘၣ်ကနၣ်ကီၢ်ကၠီၣ်တဲၣ်တၢ်သိၣ်တၢ်သီ ကဘၣ်မၤဒ်ကီၢ်ကၠီၣ်တဲၣ်တၢ်သိၣ်တၢ်သီလီၤ. နကဲကီၢ်ကၠီၣ်တဲၣ် နမ့ၢ်တမၤဒ်သိးကီၢ်ကၠီၣ်တဲၣ်တၢ်သိၣ်တၢ်သီဘၣ်န့ၣ် နတၢ်ကမၣ်အိၣ်စ့ၢ်ကီးလီၤမ့ၢ်ဧါ. နမ့ၢ်ကိးသးလၢနကဲကီၢ်ကၠီၣ်တဲၣ်ဖိဒီး မ့ၢ်ဧါ နလဲၤလၢကညီကီၢ်စဲၣ်, နနၢ်ပၢၢ်မတၤအံၤလဲၣ် နဆှၢမတၤအံၤလဲၣ်, ဒီဒူၣ်တၢ်ဂ့ၢ်တၢ်ကျိၤ ပတအဲၣ်ဒိးတဲသးဘၣ် နမ့ၢ်ယတဲဆါပှၤလၢအဂၤဘၣ်နီၤ, ယတဲဒၣ်အူကွဲးပာ်လီၤဝဲဒၣ်တၢ်လၢပှၤဟဲဆှၢပၠးယၤမး, လၢအဝဲတဲလၢပှၤလၢအတဲဟးဂီၤတၢ်သ့ၣ်တဖၣ်န့ၣ်, အဝဲန့ၣ် အမ့ၢ်ထံၣ်ကမူးထံၣ်ကမၣ်ဝဲဒၣ်သရၣ်ဖိလါပတီၢ်နီၤ, သရၣ်ဖိလါမ့ၢ်ဂ့ၤ အခီပညီကတဲယၤလီၤမး, အတကိးထီၣ်ယမံၤဘၣ်, ကိးထီၣ်ယမံၤ, သရၣ်အူကွဲးမ့ၢ်ဧါ ယကိးနၤတၢ်ယိၤပာ်ကဲ ကိးယၤသရၣ်အူကွဲးကိးထီၣ်ခရံာ်အမံၤနၤဝဲ, ဘၣ်နီတမံၤဘၣ်, ယတပာ်ဒ့ပာ်ကမၣ်နၤဘၣ်, မ့ၢ်တဂ့ၤလၢခရံာ်ဘၣ်န့ၣ် တဲပျီပျီဟီ, တၢ်ဂ့ၢ်ကီတအိၣ်ဘၣ် ယတမ့ၢ်လၢယသူၣ်ထီၣ်သးထီၣ်နၤဘၣ်. ခရံာ်ဧၢ နတဲဝဲဒၣ်သရၣ်ဖိလါန့ၣ် ကန့ၣ်ကန့ၣ်, ပှၤမ့ၢ်တီၢ်နၤလၢရူလၢတ့န့ၣ် နကဘၣ်တၢ်ကမူၤတၢ်ကမၣ်, ပှၤကဂဲၤနၤလၢဘၢလၢကွၢ် အတဘၣ်နၤဘၣ် okay ယတူၢ်လိာ်သ့, ကိးထီၣ်ယမံၤအီၤတဘၣ်နီတမံၤဘၣ်, ယတသးထီၣ်နၤဘၣ်, ယအၢၣ်လီၤယသးလၢ social media ပူၤ, ပှၤအါဒံအါဂၤထံၣ်ဘၣ်ဝဲ, ယမ့ၢ်တဲလၢယတသးထီၣ်လီၤ ယတသးထီၣ်လီၤ. ယတဲနၤပျီ ယမ့ၢ်တဲလၢယသးထီၣ်လီၤန့ၣ်, ဆွ့ယ block ဝဲ messenger ပျိၢ်ဘျီဘျီဃီလီၤယၤန့ၣ်, အဃိန့ၣ်တၢ်လိၤယတဲလိၤလိၤဖိလီၤယၤန့ၣ်, နမိၣ်သးထီၣ်အထီၣ်သ့, နမိၣ်မၤသးဒ်လဲၣ်နမၤသ့, အတဘၣ်နီတမံၤဘၣ်. ယမ့ၢ်ကွၢ် ယမ့ၢ်တဲတၢ်ကတိၤလၢလၢ နသရၣ်ဖိလါနာ်က့ တမ့ၢ်ခိထွဲလွဲပစံးဘၣ်, ယတဲလိၤလိၤလီၤနီၤ, ယသ့ၣ်ညါ, တၢ်ဂ့ၢ်ဝဲယသ့ၣ်ညါတဟီ, နကမၤတၢ်တမံၤမံၤဒ် နမၤဆိကမိၣ်လီၤတံၢ်လီၤဆဲးယသ့မ့ၢ်ဧါ. အိၣ်နကဆ့ဆီဝဲထံဖိကီၢ်ဖိကမျၢၢ်ဖိလၢပှၤတဲဒၣ်သုတဘူၣ်လၢၤတဂ့ၤ အဂီၢ်ဒ်မ့မ့ၢ် ခရံာ်ဟံးရိၤဒ်တဘ့ၣ်လီၤထွဲဘၣ်, တၢ်သိၣ်တၢ်သီဒ်တသ့ဘၣ်သ့ဒ် ပလဲၤခီဖျိဘၣ်ယဲမ့ၢ်ဧါ, လၢကိၢ်လိၢ်ဂီၤဝဲလဲၣ်, နယီၢ်ဘၣ်ကီၢ်သူလ့ၤအပူၤဒီး ပယီၤကီၢ်သူလ့ၤပူၤယဲဒီးမ့ၢ်ဧါ, ကီၢ်ကၠီၣ်တဲာ်ပူၤသ့ၣ်နယီၢ်ဘၣ်ပယီၤဘၣ်ယဲဒီးမ့ၢ်ဧါ, ယိၤထီၣ်ဘူးပဒါဘူးပအိၣ်ဘၣ်လၢလံဒီးမ့ၢ်ဧါ, တၢ်ဂ့ၢ်ကီဒိၣ်, ပတဲတၢ်ပျီဖိလီၤမ့ၢ်ဧါ, တၢ်လိၣ်တဲနၤလိၤလိၤလီၤ ရှဲယၤဒ်ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်, တုၤလၢသရၣ်အူကွဲးအိၣ် လၢသရၣ်ဖိလါအိၣ်န့ၣ်, အကဲယ friend, အ Facebook ဖျၢၣ်အံၤန့ၣ် ယသ့ၣ်ညါလၢအဝဲကတ့ဒီးတဘျီဂီၢ်လီၤ လၢဟဲနုာ်လီၤတဲဒီးယၤမဟါအူလၢန့ၣ်, ယလဲၤဆှၢနၤတၢ်ကလုၢ်န့ၣ်တကွၢ်လီၤဘၣ် သရၣ်ဖိလါန့ၣ်, တၢ်အိၣ်ဖှိၣ်သရၣ်မး, အဝဲအ Facebook လၢအဖျၢၣ်န့ၣ်, လၢအသူညီနုၢ်ဝဲန့ၣ် ဖိလါဖျၢၣ်န့ၣ်မး, ကွဲးလီၤဝဲဒၣ်, မ့မ့ၢ်လၢ စီၤဖိနၢ်လိၤလွဲန့ၣ်န့ၣ် အတ့ဒီးသီဝဲလီၤ ယသ့ၣ်ညါမး, အဃိန့ၣ်န့ၣ် ယလဲၤဆှၢနၤတၢ်ကလုၢ်တကွၢ်လီၤဝဲဘၣ်, တကွၢ်လီၤတၢ်ဘၣ်ဂ့ၢ်ကီတအိၣ်ဘၣ်. မ့မ့ၢ်ပှၤလိၤပှၤတီန့ၣ် မ့မ့ၢ်ပှၤလၢအသူၣ်ဂ့ၤသးဝါန့ၣ် ဘၣ်ကွၢ်လီၤဝဲလီၤ ဒ်လဲၣ်လီၤ, ယတၢ်လိၤယတဲလိၤလိၤလီၤ, တမ့ၢ်ယဃုအတၢ်က့ၣ်ဘၣ်, ခီဖျိလၢ တၢ်တမံၤတမံၤန့ၣ် မဟါန့ၣ် အဝဲဟဲကိးယၤလၢ Facebook တဖျၢၣ်န့ၣ် အဃိန့ၣ် ယဖီတၢ်တဖျၢၣ်န့ၣ် အဃိယက့ၤဆှၢတၢ်ကလုၢ်တဖျၢၣ်န့ၣ်လီၤ, တၢ်လၢယၤယတဲတၢ်လိၤလိၤလီၤ, ယသူတက့ၢ်သးတက့ၢ်ဒီးဘၣ်, ဟဲတဲတၢ်သ့လီၤ, ဘၣ်ဆၣ်သနာ်က့ ပမ့ၢ်ကွၢ်လၢသရၣ်အူကွဲးတဲတၢ်ဟီဒ်ဝဲဒၣ်လၢပှၤလၢ အထံကမူၤထံကမၣ်ဒီးတဲနၢ်စံၣ်တဲနၢ်စူၤတၢ်သ့ၣ်တဖၣ်န့ၣ်တဲဒၣ် ဒ်အဝဲသရၣ်ဖိလါန့ၣ် မ့ၢ်စ့ၢ်ကီးကီၢ်ကၠီၣ်တဲာ်ဖိတဂၤအသိးန့ၣ် တဝဲဒၣ် မ့ၢ်ဂဲၤပှၤန့ၣ် ပကဘျးကန့ၣ် တၢ်ဂ့ၢ်ကီတအိၣ်ဘၣ် မၤဂၤဒၣ်ဂဲၤ, ယဟ့ၣ်တၢ်ခွဲးတၢ်ယာ်လီၤ, တၢ်ဂ့ၢ်ကီတအိၣ်နီတမံၤဘၣ်, ပလံာ်မ့ၢ်ဟဲတုၤလၢဒၢးခီၣ်ထံးဧါမတၤ တဲဝဲဒၣ်ဘၣ်က့ၤထီၣ်ခိးလၢကီၢ်ကၠီၣ်တဲာ်ပူၤဧါ ဟဲဟီတဘၣ်နီတမံၤဘၣ်, တၢ်ဂ့ၢ်ကီတအိၣ်ဘၣ် ယတူၢ်လိာ်ဘၣ်ကိးဂၤဒဲးလီၤ တဘၣ်နီတမံၤဘၣ်, တချုးလၢပလံၤန့ၣ်န့ၣ် ကဟဲလၢယဟံၣ်ခီၣ်ထံးန့ၣ် ကဘၣ်သမံသမိးဒံးတၢ်ဂ့ၢ်တၢ်ကျိၤဒီဒူၣ်ဒံး, တဟဲကြီဘၣ် သရၣ်အူကွဲး ယခိၣ်နူာ်အံၤတမ့ၢ်သဒီၣ်ခိၣ်နူာ်ယံၤဘၣ်နဟူဧါ, ပလံၤကလူးယဂံၢ်ယကျိၤဃးဃ့န့ၣ်မ့ၢ်ဧါ, မ့ၢ်ယၤယအိၣ်ယမၤသံမၤဝီတၢ်, မ့ၢ်ဧါ, ယအိၣ်န့ၣ် ယမၤတၢ်ကမူးတၢ်ကမၣ်လၢအဂၤအိၣ်ဧါ. ယအိၣ်န့ၣ် ယတၢ်အၢတၢ်သီအိၣ်ဒၣ်လၢယကလဲၤကူၣ်သံခးသံပှၤကညီန့ၣ် တၢ်ကစံးတၢ်ကတိၤသ့ၣ်တဖၣ်အိၣ်ဧါ. ပှၤကဟံးန့ၢ်ယလၢထးသ့ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်ခဲဆ့ သဲးသံထီၣ်တၢ်ကဘီအိၣ်ခဲလၢာ်ခဲဆ့လီၤမ့ၢ်ဧါ. မ့မ့ၢ်လၢနတဲယၤတဲဒုး တၢ်ဂ့ၢ်ကီဒိၣ်ဘၣ် ပလံၤအိၣ်ဟဲညါတုၤလၢဒၢးခီၣ်ထံး ကဟဲ တွံၢ်ဒၣ်ဒီး ခရံာ်ဒိၣ်ဒီး တွံၢ်ဒၣ်ဝဲသၢ မ့ၢ်ဧါ. ခရံာ်ဒိၣ်ကလဲၤသၢ လိၣ်ကိၢ်လိၣ်ဂီၤဝဲလဲၣ်. တဲနတဲပြဲတကိးတဲပြဲတလိၣ်ဆီၣ်လိာ်သးဘၣ်တဲနၤဝဲ ကြၢးနသ့ၣ်ညါလီၤဝဲန့ၣ်. ယတဲနၤပျီပျီဖိလီၤ. တဲပြဲတကိးတဲပြဲတလိၣ်ဆီၣ်လိာ်သးဘၣ်. တၢ်လိၣ်ယတဲလိၤလိၤဖိလီၤ. ယတဲတၢ်လိၤလိၤလီၤ. ယအိၣ်လၢယဟံၣ် ယမၤလၢကျီညါယိၤ တကးဘၣ်ပဒိၣ်ပပှၢ်တနၤ အီၣ်ဘၣ်ဒီးယဘျုးဒံး မ့ၢ်ဧါ. အဃိန့ၣ် တၢ်တမံၤတမံၤန့ၣ်န့ၣ် ယတဲနာ်က့သ့ၣ်ဂ့ၤယတဲ ပှၤလၢမၤတၢ်မ့ၢ်တဘၣ်ဘျီးဘၣ်ဒါဘၣ်, ပှၤလၢမၤတၢ်ထံဖိကီၢ်ဖိကမျၢၢ်ဖိသ့ၣ်တဖၣ် ကွၢ်ဝဲဒၣ်မ့ၢ်တလိၤမဲာ်လိၤနါဘၣ်, မ့ၢ်ဆှၢဝဲဒၣ်တၢ်ကလုၢ်လၢယအိၣ်, မ့ၢ်ကိးယၤဖိလၢယအိၣ်, အဘၣ်ထဲလဲၣ်ကမၣ်ထဲလဲၣ်, ယနီၢ်ကစၢ်တဂၤ ယတၢ်ပဲာ်ထံနီၤဖးဒီး ယကစၢ်တဂၤ ယတၢ်ဆိကမိၣ်, တၢ်တမံၤတမံၤဘၣ်ထဲလဲၣ်ကမၣ်ထဲလဲၣ် ယဘၣ်ပာ်ဖျါထီၣ်ဒ်လဲၣ်, မ့ၢ်ဧါ. ပှၤမ့ၢ်တဲတစဲးန့ၣ် ယၤန့ၣ် ယကဘၣ်ဆှီတစဲး, ပှၤမ့ၢ်တဲဆူၣ်တစဲးန့ၣ် ယၤ ယကဘၣ်ဆှီလီၤတစဲး, ယသ့ၣ်ညါ. ယမ့ၢ်ပှၤသးပှၢ်တဂၤလံ ယသ့ၣ်ညါတဟီ. တၢ်ကတိၤလၢယတမူတကိးလၢအဆှၢန့ၢ်ယၤသ့ၣ်တဖၣ်န့ၣ် အိၣ်ဒီဒူၣ်. ယတအဲၣ်ဒိးပာ်ဖျါပှၤဂ့ၢ်ပှၤကျိၤ, ယတအဲၣ်ဒိးပာ်ဖျါပှၤကလုၢ်ကထါဘၣ်. ခီဖျိန့ၣ် ကြၢးတဲတကြၢးတဲ ယကစၢ်နီၢ်ကစၢ်ပဲာ်ထံနီၤဖးလီၤ. အဘၣ်ထဲလဲၣ်ကမၣ်ထဲလဲၣ်န့ၣ်. အဃိန့ၣ်န့ၣ် နမ့ၢ်ဟူးထီၣ်န့ၣ်ဒီး မၤဒီးရူဒီးတ့, ယဆၢမုၢ်လၢ်လၢနကတဲအသီတဝီဒီးမး, ယတဲနၤတီတီလီၤ. ယတဲနၤလိၤလိၤလီၤမး, ယတကျၢၤတကျါဘၣ်, ယဖှဲးစံဃ့တအိၣ်ဘၣ်, ယတၢ်ကရၢကရိတအိၣ်ဘၣ်, ကရၢကရိတဂၤပှၤလီၤ. အိၣ်လၢအမဲရကၤန့ၣ် ပူၤဝဲဘၣ်တအိၣ်ဒံးဘၣ်, တဲနၤတမီၢ်န့ၣ် ယတဲနၤတီတီလီၤနီၤ. အဃိန့ၣ် တၢ်တမံၤတမံၤအံၤန့ၣ် ယအဲၣ်ဒိးတဲသးလၢ ယဆၢမုၢ်လၢ်လၢနကတဲဒီးလၢထီၣ်ခီၣ်အထီၣ်ခးအသီတဝီကဒီး, ယလိၣ်ဘၣ်လၢနကဟဲတဲဒီးယၤသီတဝီဒီး, နအဲၣ်ဒိးဟဲဆီၣ်ယၤမး, နအဲၣ်ဒိးဟဲမၤပျံၤမၤဖုးယၤ, နဆိကမိၣ်လၢယၤအံၤပှၤဖိသၣ် အိၣ်ဖျဲၣ်ဒီးတသီခံသီန့ၣ်, ပှၤပှၢ်သံတဂၤလံ, တၢ်ဂ့ၢ်ကီတအိၣ်ဘၣ်, မၤဟီတဘၣ်နီတမံၤဘၣ် ယတူၢ်လိာ်သ့လီၤ, တီတဟီ တၢ်လၢအမဲရကၤ ပာ်လီၤဝဲဒၣ်လၢ ပှၤဃုသ့ၣ်ညါတၢ် ထောက်လှမ်းရေး သ့ၣ်တဖၣ်န့ၣ် သၢခံသၢတဟဲလၢနဒၢးဘၣ်. ကဟးဃုနဂံၢ်နကျိၤတၢ်ချၢဃ့ဒံး လၢ social media ကဃုနဂံၢ်ခဲလၢာ်ခဲဆ့လီၤမ့ၢ်ဧါ ပတဲဒိ. နကမၢအိၣ် ပလံၤဟဲဒၣ်လၢခရံာ်ဒိၣ်ဒီးခီၣ်ထံးဒ်ညီဝဲလဲၣ်တခါန့ၣ်, အကဘၣ်ကနၣ်ဝဲဒ်ကသၢတၢ်သိၣ်တၢ်သီ, အပျံၤတၢ်ရၣ် တၢ်သိၣ်တၢ်သီ သ့ၣ်ညါဝဲဂ့ၤကတၢၢ် ပှၤဘၣ်မူဘၣ်ဒါလၢအမဲရကၤအံၤန့ၣ် FBI သ့ၣ်တဖၣ်န့ၣ် အပျံၤတၢ်ရၣ် အပာ်ကဲတၢ်သိၣ်တၢ်သီဂ့ၤမး, ခီနမ့ၢ်ဒၣ်အပျံၤတၢ် အပာ်ကဲတၢ်သိၣ်တၢ်သီ, အပျံၤတၢ်သိၣ်တၢ်သီ, အတဟးမၤနၢ်စူၤအသးဘၣ်. ပှၤတဂၤတဂၤန့ၣ် ကဆဲးကွၢ်ဝဲအဂ့ၢ်အကျိၤ ကဆဲးတုၤလၢ Facebook ခဲလၢာ်ခဲဆ့လီၤ. မ့ၢ်ယတဲဒၣ်န့ၣ် မ့ၢ်ယဆိဒၣ်ထုဒၣ် မ့ၢ်ယတဲဆါသုဧါ မ့ၢ်ယတၢ်ကူၣ်အၢကူၣ်သီလၢသုဖီခိၣ်န့ၣ် အိၣ်ဧါ ယတဲဒၣ်န့ၣ်န့ၣ် အကနၣ်ဝဲစဲးလီၤ. အကနၣ်ကီးလီၤ ပှၤကညီကျိာ်မ့ၢ်တဘၣ်ဝဲနာ်က့သ့ဂ့ၤန့ၣ် အ interpret ဒီဒူၣ် အဃိန့ၣ် နဲန့ၣ် မ့ၢ်က့ၤကွၢ်တပၤန့ၣ် နဟဲအိၣ်လၢကီၢ်ချၢ နက့ၤတဲဆါနခိၣ်တနၢ် နဆိနခိၣ်တနၢ်မ့ၢ်ဧါ, သရၣ်အူကွဲး, နတဲနခိၣ်တနၢ်န့ၣ် ဒီဒူၣ်ဒီထၢနီၤ, အိၣ်ပာ်လၢရ့ၣ်ကီၢ်ခဲလၢာ်ယလီၤ. မ့မ့ၢ်ယၤန့ၣ် ယကဆိယလီၤဘီလီၤမုၢ်တအိၣ်ဘၣ်. ယတဲနၤတီတီလီၤ. ယသ့ၣ်ညါလီၤယသးဒီး မ့ၢ်လၢကရူၢ်ပူၤမတၤပူၤဒီး ယဆိဒၣ်အိၣ်ဝဲ အိၣ်နာ်က့တၢ်ဂ့ၢ်ကီတအိၣ် တမ့ၢ်လၢယကတဲလၢအဂၤနီတမံၤ ယတပျံၤ. အဃိန့ၣ် ယတဲနၤ တလိၣ်တဘၣ်ဟဲမၤပျံၤမၤဖုးလိာ်သးဘၣ်. ပှၤတနီၤဒ်တဲတၢ်တဘူၣ်လၢၤဘၣ်ကအိၣ်ဝဲမး. လၢသုတဲတၢ်န့ၣ် ကဆိကမိၣ်လၢတဲဝဲဒၣ် ပှၤတဂၤမၤတၢ်ကမၣ်န့ၣ် တဲတဘူၣ်ဝဲဒီးသ့ဝဲလဲၣ်မ့ၢ်ဧါ, ကီၢ်ကၠီၣ်တဲၣ်ဂ့ၤ အမဲရကၤဂ့ၤ ကီၢ် Canada ဂ့ၤ Norway ဂ့ၤ Australia ဂ့ၤ မၤတၢ်တဘၣ်ဘၣ်န့ၣ် ပတဲကဘၣ်ဘူၣ်ခဲလၢာ်လီၤမ့ၢ်ဧါ. ဟီၣ်ခိၣ်တဘ့ၣ်ပှၤလိတၢ်မ့ၢ်တၢ်တီ ပှၤကဆၢထၢၣ်တဲတၢ်ဘူးလီၤ. ဝဲပတပျံၤတၢ်ဘၣ် ပတဲတၢ်လိၤလီၤ. တၢ်လၢအဘၣ်န့ၣ် ပတဲလၢအဘၣ်လီၤ. နဲနဟူးဒီးတထံၣ်ဃီ နကတဲလၢ ပှၤတဲတၢ်မ့ၢ်ဘူၣ်တဲဟီတဘၣ်နီတမံၤဘၣ်. ပှၤကဃုနၤဂံၢ်ဝီ ပှၤကမၤနၤကလဲၣ်ကလီၤ ဖိလၢ်မ့ၢ်လဲၤတီထီၣ်ယၤလၢ ခီမ့ၢ်တတဲလၢယၤဘၣ် ဘၣ်ဆၣ်သနာ်က့န့ၣ် တၢ်ဒုးသ့ၣ်ညါယၤလီၤ တၢ်ပှၤတဲတၢ်န့ၣ်အိၣ်ယၤလီၤမး ယသ့ၣ်ညါမး ပှၤလၢအတဲနၤန့ၣ်. အဃိန့ၣ် နကဆီၣ်ယၤန့ၣ် လိၣ်ဆီၣ်လီၤသးဘၣ်. မ့ၢ်ဧါ ယတဲနၤဝံၤလံန့ၣ် နဟဲကိးယၤလၢ phone သု, မ့ၢ်ယဟဲတဲဒီးယၤသု မ့ၢ်ဧါ. တၢ်ဂ့ၢ်ကီဒိၣ်, မိၢ်ဖိခွါဒ်သိးလီၤ တဲတဘူၣ်ဘၣ်လဲၣ်မ့ၢ်ဧါ. ဟဲတဲဟီတဘၣ်နီတမံၤဘၣ်, အကမၣ်ထဲလဲၣ်ကဘၣ်ထဲလဲၣ်န့ၣ်, တီဒီးဟီတဘၣ်နီတမံၤဘၣ်. မၤဘၣ် တၢ်ဟဲဝံဟဲကၠီၣ်မ့ၢ်ဘၣ်ထီၣ်ခီၣ်ဒီးပထီၣ်ယၤ ပထီၣ်ဘၣ်ခီၣ်ယၤမး လၢညါပအိၣ်ယိၤကီၢ်ပူၤမ့ၢ်ယၤ ပလံၣ်လၢပျံၤထးမ့ၢ်ယၤ, ပလၢထီၣ်ပပျီၤဒီးခီၣ်ဒ့လၢပျံၤမ့ၢ်ပျံၤထး ပဟးလံၣ် ပခီၣ်ဒ့သီၣ်ချ့ချါ ချ့ချါ ပတၢ်ကိၢ်တၢ်ဂီၤတအိၣ်နီတမံၤဒံးမ့ၢ်ယၤ. အဃိတၢ်ဂ့ၢ်ကီတအိၣ်ဘၣ်ဒ်သိးပှၤရဲ အ့စ့လီၤ. ပတၢ်ကတိၤဖီခိၣ်မး မ့ၢ်တုၤလၢသ့ဒါန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်ယၤ. အဝဲန့ၣ် ပကပာ်တ့ၢ်တၢ်စံၣ်စိၤတဲစိၤတခါမး. အဝဲန့ၣ် ပတဲနၤလိၤလိၤလီၤမ့ၢ်ယၤ. ယတဲနၤ နတၢ်ကတိၤသ့ၣ်တဖၣ်န့ၣ်န့ၣ် အိၣ်ဒၣ်လၢနနီၢ်ကစၢ်လီၤ. နတဲဒၣ်အပျ့ၤတဘၣ်ဘၣ် နကဘၣ်က့ၤထီၣ်ခီလၢနကစၢ်ယၤဟီနၤဝဲ တလိၣ်ယထီၣ်ဘၣ်အီၤ. တခိၣ်အမဲာ်ထီန့ၣ် ဘျးလီၤယၤကိာ်ဘိ ပှၤသးပှၢ်ကတိၤဒိဝဲဒၣ်မ့ၢ်ယၤ. ဆိကမိၣ်ယ့မ့ၢ်ယၤ. တၢ်လၢပတၢ်ကမၣ်န့ၣ် ကဲထီၣ်ပှၤတၢ်ကမၣ်သ့မ့ၢ်ယၤ, ပှၤတၢ်ကမၣ်န့ၣ် ကဲထီၣ်ပတၢ်ကမၣ်သ့ ပဘၣ်ပလီၢ်သးယဲန့ၣ်. အဃိန့ၣ်ဘၣ်ဆိကမိၣ်လၢန့ၣ်ဟီ, တလိၣ်လၢတကဘၣ်ပာ်လီၤပှၤဟဲဆှၢန့ၢ်ယၤမး. တၢ်ကမူးတၢ်ကမၣ်လၢပနီၢ်ဆံးခါ, တၢ်ကမူးတၢ်ကမၣ်ပနီၢ်ဆံးခါသ့ဧါ မ့ၢ်တဲ, တၢ်ကမူးတၢ်ကမၣ်လၢပသးပှၢ်ခါ ပအိၣ်ဒီးပဖိပမါဆၢကတီၢ်ခါ မ့ၢ်တဲယဲန့ၣ်ဟီ, မ့ၢ်ဧါ, တဲသိးခရံာ်ဒိၣ်န့ၣ်, အိၣ်ဒီးဖိဒီးမါမ့ၢ်ဧါ, မ့ၢ်ဘၣ်လံလါလံလါလီၤမ့ၢ်ဧါ, တိၢ်ဒီးမုၣ်ကနီၤဖျဲးမ့ၢ်ဧါ, မုၣ်ကနီၤမ့ၢ်အဲၣ်န့ၣ်မၤမ့ၢ်ဧါ, ဝဲတၢ်လိၣ်ပတဲလိၣ်လီၤမ့ၢ်ဧါ, မၤန့ၢ်ဆူၣ်တဂ့ၤ အီန့ၢ်ဆူၣ်တဂ့ၤ ပဒ့ကံတဂ့ၤ, ယအဲၣ်ဒိးတဲသးယဲန့ၣ်မ့ၢ်ဧါ, ပဒ့မူတဂ့ၤ, တၢ်လၢပဒ့မူန့ၣ် ယိၤသးဆါဝဲ, ပဒ့မူန့ၣ် အမဲရကၤသးဆါဝဲ, မ့ၢ်ဧါ, ယတဲလိၤလိၤလီၤ, ယတဲဒွးဘၣ်လီၤ. မ့မ့ၢ်လၢနစံယိမ့ၢ်န့ၣ်န့ၣ် okay ပိာ်မုၣ်မ့ၢ်အဲၣ် ပိာ်ခွါမ့ၢ်အဲၣ်န့ၣ်, တဘၣ်တၢ်နီတမံၤဘၣ်. အိၣ်ဒီးနီၢ်ကစၢ်ခံဂၤမ့ၢ်ဘၣ်သူၣ်ဘၣ်သးန့ၣ် မတၤတဂၤမးမၤဟူနၤတဘူၣ်ဘၣ်. ထွံၣ်တဒုမးဟဲမၤနၤတသ့ဘၣ်မ့ၢ်ဧါ. အဝဲန့ၣ်ပတဲပျီဖိလီၤယၤန့ၣ် ကရံၣ်ဒိၣ်အဝဲန့ၣ် ကရံၣ်ဒိၣ်တၢ်သိၣ်တၢ်သီတခါယံၤ, အိၣ်ဝဲလၢယိၤထီၣ်တၢ်သိၣ်တၢ်သီယသ့ၣ်ညါမး. ဘၣ်ဆၣ်နာ်က့ ယဟဲတုၤလၢအမဲရကၤန့ၣ် ယဃုသ့ၣ်ညါထီၣ်ဝဲန့ၣ်မၤသးဒ်လဲၣ်. ဖိဒံဖိသၣ်တနီၤအကျါ, အဝဲလဲၤလၢယအိၣ်, ဟဲဟးလၢယအိၣ် တဲပျးတၢ်ဂ့ၢ်တၢ်ကျိၤကန့ၣ်ကန့ၣ်, မ့ၢ်ဘၣ်ဃးလၢပဒ့မူန့ၣ် စးကွၢ်သးပျဲၢ်, အီၣ်ဘၣ်မ့ၤဒီး မဲာ်ထံမဲာ်နိအံၤတနၤ တနၤပျီပျီဖိလီၤ, တနၤလိၤလိၤလီၤဝဲန့ၣ် ကီၢ်ကၠီၣ်တဲာ်အိၣ်ကန့ၣ်ကလီၤ. ဘၣ်လဲၤအိၣ်လၢထီၣ်ဝဲန့ၣ် ပဒ့မူမ့ၢ်ဟဲလီၤန့ၣ် ပတကျးကဲဘီလိဝဲ ပတဲတီတီလီၤ. ပှၤထီၣ်ဖိလၢကထိန့ၣ် စံၣ်လီၤသး ခီထၣ်လီၤသးလၢတၢ်ပာ်ယၤပာ်ယၤပာ်ယၤပာ်တထံၣ်ဃီန့ၣ်န့ၣ် ပဒ့မူမ့ၢ်ပၢၢ်လီၤန့ၣ် ပှၤလၢခိၣ်ခုၣ် ပှၤပိာ်မုၣ်န့ၣ်န့ၣ် ဟဲပၢၢ်လီၤန့ၣ်ဘၣ်လဲၣ် ဖိဒံဖိသၣ်သ့ၣ်တဖၣ်န့ၣ် ထူလိာ်ကွဲဒီးမုၢ်ဂ့ၤကတၢၢ်လဲၣ် နၤထူယၤထူ နၤတကျါယၤတကျါလီၤ ပတဲနၤ, တဲနၤပျီပျီဖိလီၤ. လၢခရံာ်ဒိၣ်တဲနၤလိၤလိၤဖိလီၤ. မ့မ့ၢ်လၢ စံယိမ့ၢ်န့ၢ်ဒ်တၢ်ဂ့ၢ်ကီဒိၣ်ဘၣ်မ့ၢ်ဧါ, ပှၤသးနံၣ်မ့ၢ်ပှဲၤ, အဝဲအိၣ်ဒီးအမါ, ယဲယအိၣ်ဒီးယမါ အဝဲအိၣ်ဒီးအဝၤ, လီၤဖး တသ့ၣ်ညါဘၣ်, မုၣ်ကမဲဧါ တၢ်သ့ၣ်တဖၣ်န့ၣ် နစံယိမ့ၢ်န့ၢ်ဒ်အိၣ်ဒီးနကစၢ်နီၢ်ကစၢ်ခံဂၤလီၤ တၢ်နၢ်ပၢၢ်အသးလီၤ. အဝဲတၢ်သဘျ့, တဂ့ၢ်ကီနီတမံၤဘၣ်. အဝဲတဲနၤလိၤလိၤလီၤ. ယတၢ်ကမၣ်ယနီၢ်ဆံးခါ ယတၢ်ကမၣ်ဆံးခါလီၤ ယတၢ်ကမၣ်ဒိၣ်လၢ ယသးပှၢ်ဟီ ယတဲတီလီၤ. အဃိန့ၣ်မ့ၢ်ဟူထီၣ်န့ၣ် နမၤလၢပတီၢ်တခါလၢ ပှၤမ့ၢ်တဲနၤကဲနၤကဲ ကထီၣ်ခိးဘၣ်ကတီၢ်ထီၣ် ကဟူလၢရူဧါလၢတ့ဧါမ့ၢ်ဧါ, မၤအီၤတဘၣ်နီတမံၤဘၣ် ဟံးနၤတၢ်ခွဲးတၢ်ယာ်, ယဆၢမုၢ်လၢ်နမၤဝံၤမး ပကထံၣ်ဘၣ်လၢလီၢ်ခံတဝီဒီးမး မ့ၢ်ဧါ, တၢ်လၢယၤယတဲနၤလိၤလိၤလီၤ. ဒ်သိးနလဲၤဖဲးဒီးဝၤဝံၤဒီး ပဝဲဒၣ်ပကဘၣ်ဂဲၤဆၢထၢၣ် ပကဘၣ်လဲၤဖဲးကးနၤယဲမ့ၢ်ဧါ, ပှၤမ့ၢ်တၢ်တမံၤမ့ၢ်အိၣ်န့ၣ် နလဲၤကူးဘုဒီး နမၤအီၣ်စံၣ်တလီၢ်ဒ်ဒီး နဟဲကူး, နဟဲဒိးယၤဝံၤလံမ့ၢ်ဧါ, နဟဲကူးဒိးယၤဝံၤ ယဲနၤယကဘၣ်လဲၤကူးကး ယကဘၣ်လဲၤလူၤယကမၢ်, ယကဘၣ်လဲၤကူးဒိးက့ၤနၤလီၤ, ယန့ၣ်မး, အဝဲနဘၣ်ဆိကမိၣ်ယလီၤမ့ၢ်ဧါ, ယတဲနၤန ပာ်လီၤသးလၢနကဲခိၣ်ကဲနၢ် နဂဲၤဆၢထၢၣ်လၢပှၤကလုာ်အဂီၢ်နၤသ့ဂ့ၤ, နမ့ၢ်တအီၣ်ဘၣ်နီတသံးနီတဘၣ်နီတဘှဲဘၣ်န့ၣ် လ့ၤတက့ၤ နမၤတကဲဘၣ် ကလၢယၤအံၤ, ယတဲနၤပျီပျီဖိလီၤဝဲန့ၣ် တၢ်လိၣ်ယတဲလိၤလိၤလီၤယဲ, ပှၤမၤတၢ်န့ၣ် ပှၤအီၣ်တၢ်န့ၣ်လီၤ. တမ့ၢ်သဒီခိၣ်နူာ်ဘၣ်နဟူဧါ, နဆိကမိၣ်ဝဲလီၤတံၢ်လီၤဆဲး, ယၤသ့ၣ်ကန့ၣ်လီၤ. ယမၤလၢကျီညါယိာ် ယမ့ၢ်ဘၣ်မၤခီလီတနၣ်ရံၣ်ခံနၣ်ရံၣ်တသ့ဘၣ်, လ့ၤတက့ၤတၢ်တဟ့ၣ်အခွဲးယာ်ဘၣ်, ယလဲၤမၤတၢ်တနၣ်ရံၣ်န့ၣ်န့ၣ် 20 ဘျဲၣ်, အမ့ၢ်န့ၣ် 30 အီၤဒီး 20 ဘျဲၣ်လီၤ, ပှၤတဟ့ၣ်ယၤဆ့ပိၢ်ဘၣ်လ့ၤတက့ၤလီၤ, ယတမၤဘၣ်, ယစူးဘီပစၢၤမ့ၢ် ယကိးမ့ၢ်န့ၢ်မးတတဲနီတမံၤဘၣ်, ယစူးဘီပစၢၤဘၣ်တတဲဟူယၤဘၣ် ယတဲလိၤလီၤ. ယတဲတၢ်ပျီပျီဖိလီၤယၤန့ၣ် ယသ့ၣ်ညါတၢ်သိၣ်တၢ်သီ ယမ့ၢ်တကျၢၤလံာ်တကျၢၤလဲၢ်ဘၣ်ဆၣ်နာ်က့, နာ်က့ပမ့ၢ်တဲအပတီၢ်လၢပတကျၢၤလံာ်တကျၢၤလဲၢ်ဘၣ်နာ်က့ဒီး ဆိကမိၣ်ဆံးလိာ်သးတဂ့ၤ ယမ့ၢ်ယသရၣ်အူကွဲးနီၤ, နပတဲလၢပတကျၢၤနီတဖျၢၣ်ဘၣ် နမ့ၢ်ယဲဘၣ် ပှၤကညီတဖျၢၣ်ပဖးဘၣ်ယဲသးမ့ၢ်ယၤ, ယိၤကျိာ်တဖျၢၣ်ပကနၢ်ပၢၢ်ယဲသးမ့ၢ်ယၤ, ကလီၤဝါတတိၢ်နၤဒီး ပကနၢ်ပၢၢ်ဒံးယဲသး, အပတီၢ်ညါတနၢ်ပၢၢ်နီတတိၢ်အလံလံဒ်နၤယဲသး, လၢယသုးခိၣ်တတဲာ်မးကျၢၤဒံးဒီးမ့ၢ်ယၤ, နဘၣ်ဆိကမိၣ်ယဲသး တုၤလၢပတဲဆံးလိာ်သးလဲၤလိၤဒီး နထံၣ်ဆံးပှၤဒီးယုၢ်ဒ်တဘၣ်တၢ်သိၣ်တၢ်သီယဲဘၣ်, နဟူဒီးနကဆ့ဆီၣ်ဝဲလၢ နကမၤပျံၤမၤဖုးဝဲဒၣ်လၢပဝဲန့ၣ် ပှၤမ့ၢ်တဲနၢ်စံးနၢ်ကၠိဒၣ်မတၤ, နကထီၣ်စၢၤပှၤရူပှၤခီဧါမ့ၢ်ဧါ, နကတီၢ်ထီၣ် ကန့ၣ်ကန့ၣ် ဒီးမၤဟီတဘၣ်နီတမံၤဘၣ်, တၢ်တူၢ်လိာ်မုာ်လီၤ, မ့ၢ်ဧါ, ကဲဒီးနပာ်လီၤနတၢ် ကစီၣ်တဘ့ၣ်ဒ်န့ၣ် နဒီးသရၣ်ဖိလါခံဂၤန့ၣ် ကဲနက့ၤကွၢ်ဆဲးကွၢ်က့ၤအီၤမး ဖျါဒံးလီၤ. လၢယိၤကျိာ်တခါန့ၣ် မ့ၢ်ဘၣ်ကွဲးနၤဒံးလီၤ, နဖးယိၤဘၣ်ယၤသၢမ့ၢ်ဧါ, ယတၢ်ကွၢ်ဟီဒ်ဒီး ယတၢ်သ့ၣ်ညါဟီဒ်ဒီး အဝဲကဲသးလီၤလၢ အဂ့ၤကတၢၢ်လၢနကဘၣ်သုခံဂၤန့ၣ် သုကဘၣ်က့ၤထီၣ်ဒီးယိၤကၠိတဝီ က့ၤထီၣ်မၤလိအါထီၣ်လီယၢ်ဧါ, ကန့ၣ်အီၤတမ့ၢ်ယိၤကၠိဘၣ် က့ၤမၤလိအါထီၣ်တၢ်သိၣ်တၢ်သီလၢအခီၣ်ထံးတဝီဒီး က့ၤထီၣ်ကၠိလၢအခီၣ်ထံးတဝီဒီးမးန့ၣ် အဃိန့ၣ် ယတဲနၤပှဲၤန့ၣ် နကျဲၤနတယာ်ဘၣ်လီၤမ့ၢ်ဧါ, အဃိန့ၣ် ကဲထီၣ်ပှၤကညီဒီး ဆိကမိၣ်ဝဲဒၣ်လၢလီၤတံၢ်လီၤဆဲးက့ၤ, အိၣ်ဒံးတဂၤဒံး, အိၣ်လၢအီစထြ့လယါ ထးကီၢ်စိ ကၠီကၠီမၤနၢၤပျီတဂၤဒံး, အဝဲဆှၢတၢ်ကလုၢ်ကနၤက့ၤ, တဲလၢယတဲလၢ သရၣ်အူကွဲးအလီၢ်န့ၣ် ယမၤလၢအလီၢ်သ့ဧါ, တၢ်သ့ၣ်တဖၣ်န့ၣ် ဖိသၣ်တၢ်မၤလီၤ တမ့ၢ်ပှၤသးပှၢ်တၢ်မၤဒံး, တမ့ၢ်ထံဂ့ၢ်ကီၢ်ဂ့ၢ်န့ၣ်ဒံး, ပှၤမၤတသ့ဘၣ်မနုၤဒ်လဲၣ် ယအဲၣ်ဒိးတဲနၤ, နဃုပှၤခိၣ်ဒီး နတုၤလီၤခီဒံးဘၣ် နဆိပာ်သ့အီၤခိၣ်နၢ်ဒ်သိးယတဲနၤန့ၣ် နဆိသ့ KNLA KNDO နဆိ KNLA ဒီတဖုလိာ်ယၤဒီး သုးခိၣ်ဒးဘီ စးလၢသုးခိၣ်ဒးဘီဒီး ဘိဘိယၤ နက့ၤလၢဖုဘီသ့ၣ်ခဲလၢာ်ခဲဆ့န့ၣ်ဒွးမး, နတၢ်ကလုၢ်အိၣ်တုၤလၢမုၢ်မဆါန့ၣ်ယဲ နတၢ်ဂီၤတၢ်ဖှီၣ်အိၣ်တုၤလၢမုၢ်မဆါန့ၣ် ပတတဲဃုာ်နၤအါဘၣ်. အဃိန့ၣ် နဟဲဃ့ဒီတကိး ယတတူၢ်လိာ်နၤဘၣ်, ယ block န messenger ယတဲနၤလိၤလီၤ. တဘျီဃီနဟဲဆှၢလၢတၢ်ကလုၢ်, နဆိယၤယအီပီန့ၣ်, ယတအီပီဘၣ်, ပာ်လၢဂၤလၢယကနၣ်ကလုၢ်မ့တမ့ၢ်ဘၣ်န့ၣ် ယအိၣ်ဒီးယကျိာ်လီၤ. တမ့ၢ်လၢယသူၣ်ထီၣ်က့ၤသးက့ၤနၤဘၣ်. ယတလီၢ်ကီနၢ်ဟူနီၤဆါနတၢ်တနဂၤဘၣ်. ကဲတၢ်မုာ်တၢ်ကလုၢ်ဘၣ်နၢ်ဟူဧါ. တၢ်တမံၤတမံၤဒီးနဆိကမိၣ်ကွၢ်ယဲတမ့ၢ်ဧါ. အိ နမ့ၢ်ဟ့ၣ်ဂံၢ်ဟ့ၣ်ဘါပှၤတဂၤန့ၣ် နလဲၤဆှၢန့ၢ်ပှၤတဂၤန့ၣ်မ့ၢ်ဧါ, တလိၣ်နဟဲဆှၢန့ၢ်ယၤဘၣ်. နလဲၤဟ့ၣ်ဂံၢ်ဘါန့ၢ်နၤဒီးကတဲဒၣ်ဝဲယၤန့ၣ်မ့ၢ်ဧါ. တလိၣ်နဟဲမၤဘံဘူနသးဒီးယၤဘၣ် ယတဲနၤလိၤလီၤ. နတဲဒၣ်ခဲမး နပာ်ဖျါထီၣ်နမဲာ်တဘူၣ်ဘၣ် နဟးအိၣ်လၢတၢ်ခံးကျါဘၣ် နဟးအိၣ်ဂ့ၤလၢ မတၤဒ်လီၤ. နသီအံၤတဘူၣ်လၢၤ သဲအံၤတဘူၣ်လၢၤ လၢညါဒီးပှၤထီၣ်အ့လီၤမတၤဒီဒီးမဲာ်ဒီသူသူတဘ့ၣ်က့ၤ, တဲလၢပှၤဒီမဲာ်ဒီန့ၣ် ပှၤမဲာ်ဘျီၣ်တဝဲဒၣ် အဝဲတဲပျးဝဲ, တထံၣ်တၢ်ဘၣ်. အဃိန့ၣ်ဒီး တၢ်တမံၤတမံၤဒီး ဆိကမိၣ်လီၤတံၢ်လီၤဆဲးက့ၤ, ပကဲထီၣ်ပှၤကညီဖိဒီး တဲဒီးကွၢ်တဲယံၤ. ပဲာ်ထံနီၤဖးလၢအဂ့ၤကတၢၢ်, မ့ၢ်အိၣ်ဒီးသုတဲဆါခိၣ်နၢ်လဲၤလိာ်, မ့ၢ်အိၣ်ဒီးသုတဲဆါသုပှၤကလုာ်လဲၤလိာ်, အိၣ်ဒံး, တဂၤခံဂၤဒံး, ပှၤယကွၢ်မ့ၢ်တဲဒၣ်ဂိၢ်မဲာ်ဂိၢ်နါဆိဝဲ ခိၣ်နၢ်သ့ၣ်တဖၣ် တဲဆါခိၣ်နၢ်သ့ၣ်တဖၣ်မး, မၤဟီတဘၣ်နီတမံၤဘၣ်. အိၣ်ဆူၣ်အိၣ်ချ့ဆူၣ်အိၣ်ချ့ဘၣ်ဒ့, အဃိန့ၣ် တၢ်တမံၤတမံၤလၢမၤလၢအဂ့ၤကတၢၢ်ဟီမ့ၢ်ဧါ, မၤပျံၤမၤဖုးတၢ်ဟီ ဆ့ဆီတၢ်ဟီ ဘၣ်တၢ်ကိၢ်တၢ်ဂီၤတအိၣ်နီတမံၤဘၣ် ယတဲသး. အဃိယတဲသး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်နီၤ, တၢ်မ့ၢ်တၢ်တီန့ၣ် ပကဘၣ်ဂဲၤဆၢထၢၣ်တၢ်မ့ၢ်တၢ်တီလီၤ. တၢ်လံၣ်တၢ်လီန့ၣ် တလိၣ်ပမၤ ပမၤနာ်က့အဘျုးအဖှိၣ်တအိၣ်ဘၣ်. အဃိန့ၣ် ပဝဲဒၣ်န့ၣ်န့ၣ် တမံၤတမံၤတၢ်သိၣ်တၢ်သီပနၢ်ပၢၢ်လီၤ. တကဲးတမှဲၤဒ် ပမ့ၢ်တနၢ်ပၢၢ်ခဲလၢာ်ခဲဆ့န့ၣ် ပဃုသ့ၣ်ညါတၢ်က့ၤမး, တမ့ၢ်လၢပတဲအူတဲဃံဘၣ်. ပှၤတဲဘၣ်ဖဲလဲၣ်တတဲနာ်က့သ့ဂ့ၤ, ပှၤကမၤပှၤနၢ်ကံနၢ်ကိၤန့ၣ် ပှၤမၤဝဲတသ့ဘၣ်. ဘၣ်မတၤလဲၣ်န့ၣ် ပအိၣ်ဒီးပခိၣ်ပနၢ်က့ၤ, မ့ၢ်ဧါ, ပဟဲအိၣ်ဒီးထံချၢကီၢ်ချၢဒီး ပအိၣ်ဒီးအမဲရကၤထံကီၢ်တၢ်သိၣ်တၢ်သီဒံးက့ၤလီၤ. ကွၢ်လၢပတဲန့ၣ် ပမ့ၢ်တမၤသံမၤဝီပှၤကညီဘၣ်ဝံၤလီၤ, ပမ့ၢ်တကိးကးတၢ်သံတၢ်ပှၢ်ပတီၢ်ဘၣ်န့ၣ်ဘၣ်လံ. ပတဲတၢ်လိၤလိၤဖိလီၤ. ပမ့ၢ်တကူၣ်အၢကူၣ်သီန့ၣ်ဘၣ်လံ. ပတၢ်တဲဝဲန့ၣ် ပှၤတဲလီၤ, နၤတဲယၤတဲလီၤ. လၢရူတ့ပတီၢ်ပတကိးကးဝဲ, မ့ၢ်ဧါ. တၢ်လၢအရ့ဒိၣ်တမံၤ ပအဲၣ်ထံသမဲာ်သကိးမဲာ်အီၤပတဲန့ၣ်, အဝဲန့ၣ်ရှဲလီၤမ့ၢ်ဧါ. ပထီၣ်လၢရူလၢတ့အခီပညီတအိၣ်ဘၣ်. အိၣ်ဒီးဘၣ်ကိးကးဒီး ပှၤလၢကထီၣ်ဘၣ်လၢရူတ့န့ၣ် အစ့အိၣ်လၢအကတီၤဘၣ် စ့တၢ်ကတိၤသ့ၣ်တဖၣ်န့ၣ်န့ၣ် နစ့နကလဲၤမၤန့ၢ်ဖဲလဲၣ်ဒ်သိးယတဲနၤမဟါကၢန့ၣ်, နသူၣ်တမံသးတမုာ်ဒီးဘၣ် နကဟးမၤပျံၤမၤဖုးတၢ်, ဝဲဒၣ်ပစ့တအိၣ်ဘၣ် ဟီၣ်ခိၣ်တဘ့ၣ်ဖီခိၣ်အံၤ ပမၤဒီးပအီဒီးကၠီကွ့ၢ်ကွ့ၢ်လီၤမ့ၢ်ဧါ. တဲနၤလိၤလီၤ. တမ့ၢ်လၢယတဲလၢပှၤဂၤသ့ၣ်တဖၣ်ဘၣ်နီၤ, ယတဲလၢပှၤလၢအတဲယၤယံၤလီၤ. အဃိန့ၣ် ဆိကမိၣ်အီၤမ့ၢ်လီၤတံၢ်လီၤဆဲး, တၢ်မၤတခါနကမၤတၢ်န့ၣ် ဆိကမိၣ်အီၤ, နပှၤကလုာ် နမၤလၢနပှၤကလုာ်အဂီၢ်ဒီးမ့ၢ်ဧါ, အိၣ်နကမၤနာ်က့ၤနပှၤကလုာ်, မ့ၢ်ဧါ, အဝဲန့ၣ်ပှၤမၤလၢပှၤကလုာ်အဂီၢ်ဧါ ဘၣ်ဆိကမိၣ်, မၤလၢသုတဲတၢ်ဒီတကိးခံဂၤန့ၣ်နီၤ, မ့ၢ် ယမ့ၢ်တဲကတလၢလၢအဂုၤအဂၤသ့ၣ်တဖၣ်တဂ့ၤဘၣ်, ယတအဲၣ်ဒိးတဲဘျးစဲသးဒီးနီၢ်သးတကပၤဘၣ် နီၢ်ကီၢ် ယတဲလိၤလိၤဖိလီၤ. ဒီးပဂဲၤဆၢထၢၣ်မၤနီၢ်ခိနာ်က့ဒီး ပမ့ၢ်တဲလၢပမၤလၢပှၤကလုာ်အဂီၢ်ဒီး ဟူးဒီးဒီးဘၣ်ဃုထံၣ်န့ၢ်ပှၤကလုာ်တၢ်ဖံးတၢ်မၤအတၢ်ကမူးတၢ်ကမၣ် ဘၣ်ထံၣ်န့ၢ်ခိၣ်နၢ်သ့ၣ်တဖၣ်တၢ်ကမူးတၢ်ကမၣ် တမ့ၢ်ဝဲလဲၣ်မ့ၢ်ဧါ. လၢအပူၤကွံာ်ဒီးယကွၢ်ဒီးနဆိၣ်အီၤထီၣ်အီၤခိၣ်နၢ်ယါ နတဲအီၤခိၣ်နၢ်ဆါဆါဘျါဘျါဒီးမ့ၢ်ဧါ. ဒ်သိးယတဲတ့ၢ်အသိးလီၤ. ပှၤလၢအတဲဆါသုးခိၣ်ဒ့ကွဲၤဒီးသုးခိၣ်ဒ့ကွဲၤအလီၢ်ထီၣ်တၢ်ဖီခိၣ်, ပှၤလၢအတဲဆါသုးခိၣ်ယၤနဲၣ် သုးခိၣ်ယၤနဲၣ်ထီၣ်လၢတၢ်ဖီခိၣ်, ပှၤတဲဆါသုးခိၣ်ဖိလ့ၤ သုးခိၣ်ဖိလ့ၤထီၣ်တၢ်ဖီခိၣ် မၤဒ်လဲၣ်သ့ၣ်တဖၣ်အံၤ. ယံာ်လီၤပှၤသ့ၣ်တဖၣ်န့ၣ် ခဲမိၢ်ခဲတဟိ ကပၢဝဲလၢကီၢ်ခိၣ်ပတီၢ်ကိးဂၤဒဲးလဲၣ်. တဲမ့ၢ်နၢၤဟီမ့ၢ်ဧါ သုဒ့တဲဒီး သုကွၢ်ဒ့ဂ့ၤလီၤ ယတဲသု, မ့ၢ်ဧါ သုဂဲၤကလံၤမ့ၢ်သ့ဒီးဂဲၤကလံၤ ယၤဂဲၤကလံၤမ့ၢ်တသ့ဧါဒီး တၢ်လီၤမဲာ်ဆှးဝဲလၢသုဂီၢ်န့ၣ်မ့ၢ်ဧါ. တၢ်လိၤတဲလိၤလိၤလီၤ. ဂဲၤဆၢထၢၣ်ပတဲဝံၤလၢ ထိၣ်ဃူထိၣ်ဖိးလိာ်သး ပကဲထီၣ်ပှၤကညီဖိဒ်သိးသိးမ့ၢ်ဧါ ဂဲၤဆၢထၢၣ်သကိးဒီးမ့ၢ်ဧါ, ဂုာ်ကျဲးစၢးထိၣ်ဃူထိၣ်ဖိးလိာ်သးဟီပတဲဒီး, ကန့ၣ်ဟီဒီးတမ့ၢ်ဒီး ပှၤအဲၣ်ဒိးယူဒ့ခံသး ယူဒ့ခံလၢ ခရံာ်ဒိၣ်န့ၣ်လဲၤဒ့ခံက့ၤလဲၣ်. ယတဲပှၤလၢကနၣ်တမ့ၢ်ဝဲဒီဒူၣ်ဂဲၤဆၢထၢၣ်ယတၢ်ကလုၢ်အိၣ်က့ၤ, ဒီးနဝ့ၢ်ဟဲလံမဲာ်လံနါပၠးဒံး နတၢ်ဂ့ၢ်ကီဒိၣ်, ပှၤလၢဟဲတဲဝဲကဲ လံမဲာ်လံနါဒီး ခရံာ်ဒိၣ်တဘ့ၣ်လီၤထၢ ယတၢ်မၤအိၣ်ဒီးယကစၢ်မၤလီၤ. ယဲယဂဲၤဆၢတဲဒီး ယတဲဒၣ်န့ၣ် ယတဲယၤမနုၤလီၤ. ယတဲကဲကလီၢ် 40 ဘျဲၣ်တခါန့ၣ်လီၤ. ပှၤလၢတအီၣ်ဘၣ်သ့ၣ်တဖၣ်န့ၣ် ဟဲဒီးပာ်ဖျါထီၣ်ဒီးမ့ၢ်ဧါ, ရှဲလီၤဒီး တၢ်ကတိၤပှၤကနၣ်တရှဲဒံးအီၤ, ဘၣ်တဲတုၤနီၢ်ပူၤသွံလီၤဒ်မ့ၢ်ဝဲလဲၣ်. သုတအီၣ်ဘၣ်ဒီး တဲတအီၣ်ဘၣ်ဒီး ရှဲရှဲဖိမ့ၢ်ဧါ ဟဲပာ်ဖျါသးကိးဂၤဒဲး, မ့ၢ်ဧါ. မ့မ့ၢ်ပုၢ်ဖိဝဲၢ်ဖိလၢ KTG လၢအဂၤသ့ၣ်တဖၣ်ဒီး တဲတကိးဒီးပှၤတဘျုးညါ ဟဲပတဲတီတီလီၤ. တၢ်အိၣ်သးကလဲၣ်ကလီၤန့ၣ် ပနၢ်ပၢၢ်တၢ်ဒီဒူၣ်လံက့ၤဧါ, တမ့ၢ်လၢပဘံၣ်ဒီးမဲာ်ပတဲယူၤတဲတပျၢ်တမ့ၢ်ယဲၢ်ဧါမ့ၢ်ဧါ, တၢ်ဘၣ်ထဲလဲၣ်တဘၣ်ထဲလဲၣ်န့ၣ်န့ၣ် ဟဲဒီးပာ်ဖျါထီၣ်သးဒီး, မ့ၢ်ဧါ. သုတအီၣ်ဘၣ်ဒီး ဟဲပာ်ဖျါသးဘူးဝဲ, တအီၣ်ဘၣ်ဒီးဟဲရှင်းပြဘူးဝဲ, စရီပတီၢ်မ့ၢ်အိၣ်လၢလၢပှဲၤပှဲၤမ့ၢ်ယါ, ပတတဲနီတမံၤ ဟဲပၢၢ်ဒီးတဘျီဃီလၢ ထံကမူၣ်ထံကမၣ်လၢယတဲအီၤလၢ အီၣ်ကျိအီၣ်စ့ ယတတဲနီတထံၣ်ဒံးဟီဒီး, တဲလၢတဘၣ်ထွဲဘၣ်ဃး, တဘၣ်ထွဲဘၣ်ဃးန့ၣ် ဟဲဒီးနပာ်ဖျါထီၣ်ကဲကဲကဲဒီးဝံၤလီၤမတၤ, မတၤပာ်တပာ်ဒံးပာ်ကမၣ်နၤ ခါဆူမဲာ်ညါသုတၢ်ဖံးတၢ်မၤအိၣ်ဒီး သုကဘၣ်ဆဲးမၤဒံးမ့ၢ်ယါ, ပတဲယဲန့ၣ်လီၤ. မ့ၢ်န့ၣ်ပထံကမူၣ်ထံကမၣ်လိာ်သးဘၣ် ပတဲန့ၣ်, မၤဆိကမိၣ်တၢ်တခါန့ၣ် တၢ်လၢထံဖိကီၢ်ဖိကမျၢၢ်ဖိလိၣ်ဘၣ်သးခဲန့ၣ် တၢ်မ့ၢ်တၢ်တီလီၤ. ပှၤဂဲၤဆၢထၢၣ်ဒ်လဲၣ်, ခိၣ်နၢ်တဂၤဂဲၤဆၢ, သရၣ်တဂၤဂဲၤဆၢထၢၣ်ဒ်လဲၣ်, တဲဒၣ်ဒိၣ်ကၠီၤသူတဂၤ, ယၤဒ်ကဲအံၤလီၤ, ပှၤဆှၢလီၤစ့အကလီၢ်ထဲန့ၣ် ဒီးယက့ၤဆှၢထဲန့ၣ် အအံၤစရီပတီၢ်အိၣ်ခဲလၢာ်ခဲဆ့လီၤ, OK. တၢ်ဂ့ၢ်ကီတနီတမံၤဘၣ်. ပှၤတသူၣ်ထီၣ်သးထီၣ်သ့ဘၣ်, ခါဆူညါဘၣ်ဖှီၣ်သးစုမၤသကိးဒီး ဘၣ်ဟ့ၣ်ဂံၢ်ဘါသးဒီဒူၣ်ဒံး ဘၣ်ဒီးယဲန့ၣ်, တချုးလၢပသးသမူဟးထီၣ်န့ၣ် ပတၢ်ဆီၣ်ထွဲမၤစၢၤန့ၣ် ပတဲလီၤလိၤလီၤ, ပအိၣ်ပတုာ်တသ့ဘၣ်, တဲဒၣ်န့ၣ်, ဘၣ်ပတၢ်ထံၣ်ကဲန့ၣ်ဟီ, ဘၣ်ဆၣ်သနာ်က့လၢ center တဖျၢၣ်န့ၣ်အဂီၢ်လီၤ ပတဲဒၣ်န့ၣ်, တမ့ၢ်လၢယတဲလၢပှၤအုၣ်တၢ်အုၣ်တၢ်ဂၤနီတမံၤဘၣ်, center တဖျၢၣ်အဂီၢ်န့ၣ် စ့န့ၣ်လဲၤတုၤဖဲလဲၣ် အိၣ်ဖဲလဲၣ် စရီပတီၢ်အိၣ်ဖဲလဲၣ် စ့ဟးထီၣ်ပှဲၤဆံလဲၣ် ပှဲၤကလါလဲၣ် ပှဲၤကလီၢ်လဲၣ် မ့ၢ်ယါ စရီန့ၣ်ကဘၣ်အိၣ်တခါတခါတခါ, အိၣ်လၢပှၤစဲးစ့ အိၣ်လၢပှၤသမံသမိးစ့သ့ၣ်တဖၣ်, အိၣ်လၢပှၤပၢၤစ့သ့ၣ်တဖၣ် ကဘၣ်ပာ်ဖျါထီၣ်ဝဲ ကဘၣ်ထံၣ်လိာ်သး အိၣ်သကိးလိာ်သး ကဘၣ်ရှဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ယါ, ကမၤဖဲလဲၣ်ဂၤလဲၣ် ဘၣ်ဖဲလဲၣ်တဂၤလဲၣ် ကၠီၤသူဖဲလဲၣ်တဂၤသူစ့ ကၠီၤဝါဖဲလဲၣ်တဂၤလဲၣ်သူစ့, ပကဘၣ်နၢ်ပၢၢ်တၢ်တခါန့ၣ် မ့ၢ်ယါ ယတဲန့ၣ် စ့ဟးထီၣ်ဒီးတသ့ၣ်ညါလီၤ စ့လီၤမၢ်ဒီးတသ့ၣ်ညါလီၤ ပှၤသမံသမိးစ့အီၤဒီးတပာ်ဖျါထီၣ်လၢလၢ, နမ့ၢ်တဲလီၤ, အမ့ၢ်တဲအီၤဒီး အဝဲတဲအသီတမံၤဒီး ကတဲလၢပှၤတဲလၢသးအီၣ်ကျိၣ်အစ့လီၤဒၣ်, တၢ်လၢအကျဲလၢအဂၤတအိၣ်လၢၤ အိၣ်ဒၣ်အကျဲတဘိန့ၣ်လီၤ ကက့ၤမၤဝဲ, ဒီးမ့ၢ်ပာ်ဖျါထီၣ်မ့ၢ်တဘူၣ်ဘၣ် စရီပတီၢ်မ့ၢ်တအိၣ်ဘၣ်ဒီး ပှၤမ့ၢ်တဲသု သုဘၣ်အိၣ်ဃိဒိဝဲန့ၣ်မ့ၢ်ယါ သုမ့ၢ်မၤလံမၤလီဒီး သုဘၣ်အိၣ်ဃိဒိဝဲ, သုလံသုလံဒီး ပှၤဟီၣ်ခိၣ်ဖိမ့ၢ်တထံၣ်အီၤဒၣ်, တၢ်မူခိၣ်ထံၣ်လီၤ. တၢ်လၢမူခိၣ်ထံၣ်မ့ၢ်တတဲသုတၢ်ဒီတမံၤနာ်က့ ပှၤဟီၣ်ခိၣ်ဖိန့ၣ် တဖှံတကွၢ်န့ၣ် ကွၢ်ဝဲဖျါလီၤဝဲတဲသး, ဝဲတၢ်လိၤပတဲလိၤလိၤလီၤ. တဲသုန့ၣ်တမ့ၢ်လၢသူၣ်က့သးက့သုဘၣ်နီၤ, ခဲကနံၣ်န့ၣ် သုကွၢ်လၢသုးက့ 7 အခိၣ်နၢ်ထီၣ်လၢအသီလံ, သုးက့ 6 အခိၣ်နၢ်ထီၣ်လၢအသီလံ, ဒီးသုးက့ 4 ခိၣ်နၢ်ထီၣ်လၢအသီလံ. အဲၣ်ဒိးခါဆူမဲာ်ညါ သုတဘၣ်တဲဆူးတဲဆါတဂ့ၤ, သုမ့ၢ်တဲဆူးတဲဆါန့ၣ် ကထီထီၣ်ဖီခိၣ်ရူၢ်ဒံး, တဲပှဲၤန့ၣ်ဘၣ်လံ. ကြၢးသုနၢ်ပၢၢ်သ့လီၤ ယတဲသး, ခီဖျိသုထံကမူၣ်ထံကမၣ်အါတလၢအဃိန့ၣ် ခိၣ်နၢ်လၢအဂ့ၤအဝါဒီး ယတထံၣ်ဒီးထီၣ်ထီၣ်ဖီခိၣ်လဲၣ်. ခိၣ်နၢ်လၢပှၤထံၣ်လၢအအၢအသီဒိၣ်ဒီးထီၣ်ထီၣ်ဖီခိၣ် ယတနၢ်ပၢၢ်လဲၣ်. ယမ့ၢ်အိၣ်န့ၣ် ဘၣ်သ့ၣ်ယကထီၣ်ဘၣ်ယၤမ့ၢ်ဧါ, တၢ်ပှၤထံၣ်လၢယအၢယသီ ယကဲ NCA အပှၤယၤဒီး ယမ့ၢ်အိၣ်န့ၣ် ယကထီၣ်ဘၣ်ယၤ ယဆိကမိၣ်သးဒ် ပှၤကးဂ့ၤလၢ ဟဲအိၣ်လၢကီၢ်ချၢနၤ, ပှၤမ့ၢ်အိၣ်ဘၣ်န့ၣ် ယကထီၣ်ဘၣ်ယၤဒီး သုးရ့ၣ်ခိၣ်ပတီၢ်ဧါ, သုးဒ့ခိၣ်ပတီၢ်ဧါ, မ့မ့ၢ်သၢပျ့ဧါ ခံပျ့ဧါ တပျ့ဧါဒီး ပှၤဖီမ့ၤတပတီၢ်ဒီး ပှၤကတီၤထီၣ်ယၤယၤသးဆိကမိၣ်. အဃိန့ၣ်ဘၣ်ဆိကမိၣ်တၢ်လီၤတံၢ်လီၤဆဲးတၢ်တခါတခါ ပှၤလၢပှၤထံၣ်လၢခိၣ်နၢ်လၢအဂ့ၤအဝါတကုသ့အီၤ တထီၣ်ဘၣ်ခိၣ်နၢ်လၢၤဒီး မူကဆိဘၣ်တၢ်တယၤကဒီးကဒီး ခိၣ်နၢ်လၢတဂ့ၤအီၤဒီးထီၣ်ရ့ၣ်ရ့ၣ်ဒီး အဃိန့ၣ်ဘၣ်ဆိကမိၣ်က့ၤ ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒဲး မ့ၢ်ယဘၣ်ပဲာ်ထံနီၤဖး ဘၣ်ကွၢ်ဆိကမိၣ်တၢ် ဘံၣ်ဒီးမဲာ်ဒီးတဲလၢလိၤ ကျိဒီးပယၤမဲာ်လၢ Facebook ပူၤ ပှၢ်မဲာ်ချံတတိၢ်ဒိၣ်တတိၢ်ဒိၣ်လံ မ့ၢ်ယၤယံၤ ဘၣ်ယွၤမဲာ်ချံကဖျိးသံသိၣ်လၢ အဝဲ Facebook ပူၤဖုတလၢ် တဲဆါညါခိၣ်နၢ်ကွၢ်လီၤန့ၣ် ကွၢ်ဆိပယၤခိၣ်နၢ်ဝ့ၢ် ထံၣ်လၢခိၣ်နၢ်တဂ့ၤတဝၢ်မၤသးကလီၤခဲ ဒ်ယံၤဒ်မဲာ်ထံလီၤဧါသဲ နာ်က့ယဆၢမုၢ်လၢ်ဒီးသးတၢ်ဆါသုတအီၣ်သုတဂ့ၤ ခီဖျိသုထံကမူၣ်ထံကမၣ်ခိၣ်နၢ်သ့ၣ်တဖၣ်အံၤဒီး သုတဲတၢ်ဒီး ယတဆၢမုၢ်လၢ်သးတၢ်ဆါအီၣ်သုက့ၤဘၣ်မ့ၢ်ဧါ ယဆၢဂ့ၤဆၢဝါသုလီၤ. သုကမၤန့ၢ်အီၣ်ကဲ ပူၤဖျဲးဒီးတၢ်ခိၣ်ကၠူကနၣ်အံၤ တၢ်ဘၣ်ဒိဘၣ်ထံးသ့ၣ်တဖၣ်ဝဲန့ၣ် ယတဲသုတလိၤလီၤ. နာ်က့ယသးတမံထွဲဘၣ် ယသးတမုာ်ဘၣ်တခါလၢ သုမ့ၢ်အိၣ်သုဆိပသ့ခိၣ်နၢ်ဒီး သုဆိသုးခိၣ်ဒံကွဲး သုဆိသုးခိၣ်ယၤန့ၣ် သုဆိသုးခိၣ်ဖိလ့ဧါ ခဲကနံၣ်အလီၢ်လၤထီၣ်လၢတၢ်ဖီခိၣ်န့ၣ် ပှၤတဘီအိၣ်တ့ၢ်လီၢ်ခၢၣ်သးတပတီၢ်လီၤ. တဲတသ့ဘၣ် နံၣ်အလါမ့ၢ်ပှဲၤန့ၣ် ဘၣ်သ့ၣ်ကထီၣ်တုၤလီၢ်ခၢၣ်သးလီၤ ယတဲသုလိၤလိၤလီၤ. ယသးအုးရၣ်ယဲ ယဆိယနၤတဘူၣ်လၢၤဘၣ် ယတဲတၢ်မၤတဘူၣ်လၢၤဘၣ် နာ်က့ယတဆိအီၤယဲဘၣ် ခိၣ်နၢ်ဒီးယတဲဘၣ်အိၣ် ယတဲတီတီလီၤ. သုးခိၣ်ဒံကွဲးသ့ၣ်တဖၣ်န့ၣ် ယတသ့ၣ်ညါလၢအအၢအသီဘၣ်. ပှၤသ့ၣ်တဖၣ်န့ၣ် ပဒွးလၢကဲခိၣ်ကဲနၢ်တၢ်ဆိကမိၣ်ထီလံ ပတဲနာ်က့အီၤန့ၣ် တပာ်ဒံးပာ်ကမၣ်ပှၤဘၣ်. ပတဲဘၣ်အိၣ်လၢအပူၤကွံာ် YouTube န့ၣ် သုးခိၣ်ဒံကွဲး အကဲ သုးက့ 7 ဒုးယၤခိၣ် ဘိယဲန့ၣ် ယတဲဘၣ်အီၤ ခိၣ်နၢ်ယတဲဘၣ်ဒီဒူၣ်ဝဲ အိၣ်ဖုဘိမုၢ်ကၠီခီၣ်ထံးမတၤသ့ၣ်တဖၣ်န့ၣ် အကစၢ်တဲယၤက့ၤ ဒီပုၢ်ဝဲၢ်ခွါတဂၤန့ၣ် အဝဲတဲယၤခွါပှၢ်နပျၢ်ယၤလၢညါဒီး ဝံဒီးခိၣ်ဘူၣ်တချုးလၢၤဘၣ်ဟီဒီး ယကစၢ်မၤတသ့ၣ်ညါလီၤသးဘၣ်ဟီ တၢ်န့ၣ်ယတကျၢၤဘၣ် ယတဲအီၤကွၢ် ယတဲအီၤလိၤလိၤ တမ့ၢ်ယသ့ၣ်ညါနၤက့ဘၣ် အိၣ်ပှၤဆှၢန့ၢ်ယၤလၢ တၢ်နမံၤနသးလီၤ ယတဲအီၤ ယဂဲၤဆၢထၢၣ် ယပာ်သးလၢကနါလံဒီး ကတၢၢ်တၢၢ်လၢ ယကစၢ်တၢ်ကမၣ်ဟီဒီးဖုတလၢ် နာ်က့ယအဝဲဒီးယတဲအသးပျးလီၤ အဝဲကဲခိၣ်နၢ်တဂၤ နၢ်ပၢၢ်တၢ်သ့ဒီး နၢ်ပၢၢ်တၢ်ထီလီၤ အဒွးဘၣ်လီၤ. တၢ်တပာ်နီတမံၤဘၣ်တဲဝဲဒၣ် လၢ ဖု GOC မးဒုးကနၣ်က့ၤအီၤလၢယကလုၢ်မတၤဒီး လၢယတဲဒ် လၢယတၢ်မုၢ်တၢ်ဂီၤဒီး အဃိန့ၣ် ဖု GOC န့ၣ် နၢ်ပၢၢ်ပှၤလီၤ ပတဲလိၤလီၤ. ပတဲဝဲလၢဖုဘိမုၢ်ကၠီတဂ့ၤဘၣ် ဖုဘိမုၢ်ကၠီလၢအကျိၤအကျဲမၤဝဲသ့က့ၤ မ့ၢ်ဧါ လၢအကစၢ်အကျိၤအကျဲန့ၣ် လၢသနၢၣ်ဒီးဝဲန့ၣ်ဂ့ၤက့ၤ တၢ်ပှၤကညီတၢ်ဂ့ၤတလၢအၢတကၠီနီတဂၤဘၣ် ပတဲလီၤလိၤလီၤ. သုမ့ၢ်အိၣ်ဒီးသုထံကမူၣ်ထံကမၣ်အံၤ တၢ်လီၤဘီလီၤမုၢ်တကတၢၢ်နီတဘျီဒီး ဘၣ်ဃးတၢ်တဲဆူၣ်တဲဆါန့ၣ် သုဘၣ်ဆိကမိၣ်အီၤက့ၤ သုတဲတၢ် သုအိၣ်လၢကီၢ်ချၢဒ်သိးယၤယၤန့ၣ် ယကမၣ်လၢပှၤဟဲဆှၢန့ၢ်ယၤလၢအပူၤကွံာ်သ့ၣ်တဖၣ်န့ၣ် ဒီးဒ့မုၢ်သုးရ့ၣ် 10 တဲဝဲဝံၤဒ်ဒီးမ့ၢ်ဧါ, တၢ်ဂီၤဆၢဒီးအသး ပာ်သးကနၣ်ဒီးဝဲဒၣ် ကတၢၢ်ကတၢၢ်လီၤဒီး ကဲသးတၢ်ကမၣ်ယၤဒ်သိးယၤယလီၤ ယနာ်ယဂီၤဆၢန့ၣ် ယပျၢ်လဲၤလိာ်ပံယလီၤဒီး ဝဲဒၣ်တၢ်တဘီၣ်မ့ၢ်က့ၤဆိကမိၣ်ထံ အဃိတၢ်လၢပတဲကမၣ်န့ၣ် ပဘၣ်ဘှီဘၣ်လိာ်သးကွ့ၢ်ကွ့ၢ် ပဘၣ်တဲဘၣ်လိာ်က့ၤပသးမ့ၢ်ဧါ ပတဲခိၣ်နၢ်တဂၤကမၣ် ပသ့ၣ်ညါလီၤပသး ယတဲအဝံၤလံ ယဃ့ဝံသးစူၤအဝံၤလံ တဘျီခါယတဲကမူးတဲကမၣ်အိၣ်က့ၤ တၢ်မၤယကဆိၣ်ထံအီၤဒုးတအိၣ်က့ၤဘၣ် မ့ၢ်ယတဲကမူးတဲကမၣ်ဝဲဒၣ် တၢ်တဘၣ်လၢပဘၣ်တဲ တၢ်ကမၣ်ပဘၣ်တဲ မ့ၢ်တဘၣ်ဒီးပက့ၤဘှီဘၣ်လိာ်က့ၤသး တမ့ၢ်တၢ်ကီတၢ်ခဲဘၣ် မ့ၢ်တၢ်ညီညီဖိတခါလီၤဘၣ်ဒ်သး အိၣ်ခ့နီၤ ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဒံနီၢ်ဂၤဒီး ဆၢကတီၢ်နၣ်ရံၣ်ကတဲပာ်ပှဲၤလီၤ. ထံၣ်သးလၢခံတပတီၢ်ဒီး တဲဒီးသုဒုးမုၢ်ဒိၣ်မး မၤဆၣ်သနာ်က့ဒီး ကဘၣ်လဲၤတၢ်ဖံးတၢ်မၤအဃိန့ၣ် ကဘၣ်ပာ်တ့ၢ်ဒီး ယလဲၤစိာ်တဝီညါဒီး ကစးထီၣ်လဲၤဆူတၢ်ဖံးလီၢ်မၤလီၢ်လီၤ. အိၣ်ခ့ ထံၣ်သးလၢခံတပတီၢ်ဒီး bye bye.